အဆိ တၢ်ခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူဒံးယၤတုၤလၢ ဆၢကတီၢ်နၣ်ရံၣ်ခဲအံၤ, ဒီးတကးဒံးဘၣ် စံးဘျုးက့ၤ တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ခိၣ်နၢ် လၢဟ့ၣ်ယၤတၢ်ခွဲးတၢ်ယာ် လၢမုၢ်ဂီၤနၣ်ရံၣ်အံၤ ဒ်သိးကဟ့ၣ်ခီဟ့ၣ်နီၤဘၣ် ကစၢ်ယွၤအကလုၢ်ကထါလၢကလံၤကျါအဃိသတးဒီး စံးဘျုးက့ၤ ပှၤလၢဟ့ၣ်ယၤတၢ်ခွဲးတၢ်ယာ်ဘၣ်မူဘၣ်ဒါကိးဂၤဒဲးန့ၣ်လီၤ. တနံၤညါအံၤ ပကဆိကမိၣ်သကိးကစၢ်ယွၤကလုၢ်ကထါအဂီၢ်, ဃ့ကညးယွၤပှၤဂီၢ်မုၢ်ကိးဂၤဒဲး, ဒ်သိးပကနၢ်ပၢၢ်ကစၢ်ယွၤကလုၢ်ကထါ ပကအးလီၤဆိပတၢ်အိၣ်မူလၢကစၢ်ယွၤအစုပူၤ ပၢ်လၢမူခိၣ်, တနံၤညါအံၤ ဆၢကတီၢ်နၣ်ရံၣ်ခဲအံၤ, နအဲၣ်ဒိးကတိၤတၢ်ဒီးပှၤ, နအဲၣ်ဒိးကတိၤတၢ်ဒီးယွၤပှၤဂီၢ်မုၢ်ဒ်လဲၣ်. တၢ်လၢအကြၢးဒီးယွၤပှၤဂီၢ်မုၢ်လၢဆၢကတီၢ်နၣ်ရံၣ်အခဲအံၤ, တၢ်ကတိၤလၢအကြၢးဒီးသုတကမၣ်တဂ့ၤအဂီၢ်, သုတမ့ၢ်တၢ်ကတိၤဟဲလၢပှၤကညီတၢ်ကူၣ်တၢ်ဆးတဂ့ၤအဂီၢ်, ဃ့ကညးကစၢ်သးဘိသပှၢ်ပှၢ်, ဝံသးစူၤဟဲနုာ်ပၢပၢယၤ, ဒီးဟဲနုာ်ပၢပၢယွၤပှၤဂီၢ်မုၢ်ကိးဂၤဒဲး, ဒ်တၢ်လၢနအဲၣ်ဒိးဟ့ၣ်တၢ်ကစီၣ်ဝဲအံၤ ပကနၢ်ပၢၢ်သကိးလၢတၢ်တမံၤဃီအပူၤကသ့ဒီး ပကဆိကမိၣ်က့ၤနတၢ်အဲၣ်ထူထူတီတီသ့ၣ်တဖၣ်, ဒီးပကသးခုလၢခရံာ်အိၣ်ဖျဲၣ်အပူၤ ဒီးအစိၤစိၤဃၣ်ဃၣ်လၢပတၢ်အိၣ်မူအပူၤ, ဒီးပကကဲထီၣ်တၢ်လၤကပီၤလၢနဘီနမုၢ်တၢ်ဒိၣ်ထီၣ်သးခုကစီၣ်ကဆိၣ်ဂ့ၤဆိၣ်ဝါပှၤ, ဒီးအးလီၤတၢ်ဆၢကတီၢ် အးလီၤသးသမူ, အးလီၤတၢ်ကစီၣ်အံၤလၢနစုပူၤ, ဃ့တၢ်ခဲလၢာ်ခီဖျိခရံာ်မံၤလီၤ ပၢ်လၢမူခိၣ်, အၤမ့ၣ်. တနံၤညါအံၤ အဲၣ်ဒိးဆိကမိၣ်သကိး တၢ်ဂ့ၢ်အခိၣ်တီဖိလၢ ခရံာ်အိၣ်ဖျဲၣ်ထီၣ်ဒ်သိးပကကဲထီၣ်သိ, ခရံာ်အိၣ်ဖျဲၣ်ထီၣ်ဒ်သိးပကကဲထီၣ်သိအဂီၢ်, အဲၣ်ဒိးတဲက့ၤအီၤတဘျီလီၤ. ခရံာ်အိၣ်ဖျဲၣ်ထီၣ်ဒ်သိးပကကဲထီၣ်က့ၤသိ, သိဖိအဂီၢ်. ပမ့ၢ်ကွၢ်လၢမးသဲအဆၢဒိၣ် 25 အဆၢဖိ 32 ဖဲန့ၣ်န့ၣ် တဲဝဲဒၣ်, ပှၤကွၢ်သိနီၢ်ဖးသိဒီးမဲာ်တဲးလဲး, အဝဲန့ၣ်န့ၣ်ကမ့ၢ်ဝဲဒၣ်လၢ မုၢ်စံၣ်ညီၣ်နံၤခဲကၢး တုၤပတဲလၢမုၢ်စံၣ်ညီၣ်နံၤဘီန့ၣ် တဘျီတဘျီပဆိကမိၣ် ဘၣ်မနုၤအဃိ ခရံာ်တဟဲဒံးခံဘျီတဘျီလဲၣ်. တၢ်သံကွၢ်အဝဲအံၤ ယၤဟ့ၣ်တၢ်ကစီၣ်ဒီး ပှၤအါဂၤသံကွၢ်စ့ၢ်ကီးယၤလီၤ. ဘၣ်ဆၣ်တနံၤညါအံၤ ယအဲၣ်ဒိးတဲလၢ တချုးလၢနသံကွၢ်တၢ်သံကွၢ်လၢ ခရံာ်ကဟဲခံဘျီတဘျီဆံးအံၤလဲၣ်, ဘၣ်မနုၤအဃိတုၤခဲအံၤ ခရံာ်တဟဲဒံးခံဘျီတဘျီလဲၣ်အခါန့ၣ်, ဝံသးစူၤသံကွၢ်လီၤက့ၤနသးလၢ ခရံာ်မ့ၢ်ဟဲန့ၣ် ယမ့ၢ်သိလံဧါ. နမ့တမ့ၢ်သိတၢ်ဂ့ၢ်ကီကအိၣ်ဒီးနၤ. အဃိန့ၣ်တနံၤညါအံၤ ပကမၤလိသကိးတၢ်ဂ့ၢ်လၢ ခရံာ်အိၣ်ဖျဲၣ်ထီၣ်ဒ်သိးပကကဲထီၣ်သိအဂီၢ်လီၤ. ဖဲဒ်ပတဲတ့ၢ်မုၢ်က မးသဲအဆၢဒိၣ် 25 အဆၢဖိ 33 န့ၣ် ပာ်ဝဲဒၣ်သိလၢအစုထွဲ, ဒီးမဲာ်တဲးလဲးလၢအစုစ့ၣ်လီၤ. ဒီးဖဲအဆၢဖိ 34 န့ၣ် စံးဝဲဒၣ်, ပှၤလၢယစုထွဲ, အခီပညီတဲဝဲဒၣ်သိ, ကစၢ်ယ့ၣ်ၡူးခရံာ်လၢမုၢ်စံၣ်ညီၣ်နံၤန့ၣ် တဲဝဲဒၣ်ပှၤလၢအစုထွဲလၢအမ့ၢ်သိသ့ၣ်တဖၣ်န့ၣ်, ဟဲနုာ်န့ၢ်သးဘီဧိၤမုၢ်ဧိၤလၢ အတိာ်ပာ်န့ၢ်သုအီၤလၢဟီၣ်ခိၣ်အခီၣ်ထံး ကဲထီၣ်လံၤလံၤ. မ့ၢ်စံးဒ်န့ၣ်ဒီးဒီပုၢ်ဝဲၢ်, ခရံာ်အတၢ်ဟဲလီၤခံဘျီတဘျီ, နမ့တမ့ၢ်သိဒုး, တၢ်လီၢ်ဝဲန့ၣ်နလဲၤတတုၤဘၣ်. အဃိန့ၣ် နကကဲထီၣ်သိအဂီၢ်န့ၣ်, နကကဲထီၣ်သိအဂီၢ်န့ၣ် နကဘၣ်မၤတၢ်မနုၤလဲၣ်. နမၤတသ့စ့ၢ်ကီးဘၣ်. မ့ၢ်ဝဲဒၣ်ခီဖျိလၢခရံာ်အိၣ်ဖျဲၣ်အဃိဒီး ပဝဲသ့ၣ်ကိးဂၤဒဲး ပကဲထီၣ်သိသ့, တၢ်ခွဲးတၢ်ယာ် ကလီလၢကစၢ်ဟ့ၣ်ပှၤ. အဃိဒီးဒ်ပသးဝံၣ်သ့ၣ်တၢ်သးဝံၣ်မ့ၢ်ကၢၢ်အသိးလီၤ. သးခုလၢကစၢ်ဟဲအဃိ, မ့ၢ်ပသးခုနီၢ်နီၢ်လံဧါ. ပှၤလၢအကဲတ့ၢ်သိသ့ၣ်တဖၣ်ဒီး ယနၢ်ပၢၢ်လၢသးခုဝဲဒၣ်ကိးဂၤဒဲးလီၤ. ဘၣ်ဆၣ်တနံၤညါအံၤ လီၤဆီဒၣ်တၢ်အဲၣ်ဒိးဟ့ၣ်တၢ်ကစီၣ်ဒိၣ်ဒိၣ်မုၢ်မုၢ်လၢပှၤလၢအတမ့ၢ်ဒ်သိသ့ၣ်တဖၣ်မ့ၢ်ဂ့ၤ, မ့ၢ်ဝဲဒၣ်သိလၢဘါယွၤအခါဒီးဘါယွၤဝံၤကဲထီၣ်မဲာ်တဲးလဲးသ့ၣ်တဖၣ်မ့ၢ်ဂ့ၤအဂီၢ်, အဲၣ်ဒိးဟ့ၣ်ဝဲဒၣ်တၢ်ကစီၣ်လၢတနံၤညါအံၤန့ၣ်လီၤ. ပှၤလၢအကဲတ့ၢ်သိသ့ၣ်တဖၣ်ဒီး တမ့ၢ်လၢသုဂီၢ်လၢၤဘၣ်. အဂ့ၢ်ဒ်အံၤ, ကစၢ်ယွၤအတၢ်န့ၢ်သါန့ၣ်မ့ၢ်ဝဲဒၣ် ပမၤန့ၢ်ဃာ်ကိးဂၤဒဲးလံ. ဒ်ပဖးတ့ၢ်လံာ်စီဆှံမုၢ်ကၢၢ်လၢမးသဲ 25:34 တဲဝဲဒၣ်လၢ ဟဲနုာ်ဒီးဟံးန့ၢ်တၢ်န့ၢ်သါ, အဝဲန့ၣ်န့ၣ်မ့ၢ်ဝဲဒၣ်လၢ တၢ်အိၣ်မူလၢခံတဃၣ်အဂီၢ်, ဒီးတၢ်အိၣ်မူလၢအစိၤစိၤအဃၣ်အဂီၢ်လီၤ. မ့ၢ်စံးဒ်န့ၣ်ဒီး ပမ့ၢ်ကဲသိန့ၣ် တၢ်အိၣ်မူလၢခဲအံၤတဃၣ်အီၤ ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်. အလီၢ်ပူၤစ့ၢ်ကီးလၢပကဘၣ်ဆိကမိၣ်လီၤ. ပမ့ၢ်သးကွၢ်က့ၤလၢ ထါစံးထီၣ်ပတြၢၤ 23 အဆၢဖိ 1 တုၤလၢ 6 န့ၣ် ယနၢ်ပၢၢ်လၢ ပရူးအီၤဘၣ်ကိးဂၤဒဲးလီၤ. ထါစံးထီၣ်ပတြၢၤ 23 န့ၣ် အဝဲတဲဝဲဒၣ်, ယွၤမ့ၢ်ယပှၤကွၢ်သိ, ကွၢ်ဝဲဒၣ်သိလီၤနီၤ, ယွၤတကွၢ်မဲာ်တဲးလဲးဘၣ်, ယွၤကွၢ်တၢ်သိလီၤနီၤ. အဃိသတးဒီး နၣ်ရံၣ်အံၤ ပမ့မ့ၢ်သိဘၣ်ဖုလံန့ၣ် သ့ၣ်ညါလီၤပသးလၢ ယွၤကွၢ်ပှၤ, ယွၤမ့ၢ်ပပှၤကွၢ်သိ, ကွၢ်ဝဲပှၤဒ်လဲၣ်. အဆၢဖိ 2, ထါစံးထီၣ်ပတြၢၤ 23 အဆၢဖိ 2 ဒီးအဆၢဖိ 3 န့ၣ် တဲဝဲဒၣ်, ဒုးကွံာ်လီၤယၤလၢအီၣ်ဆၣ်လီၢ်လါဟ့အပူၤ, ဆှၢယၤလၢထံဂၢၢ်အနံၤ, အဝဲန့ၣ်လၢနီၢ်ခိအဂီၢ်. နမ့ၢ်ကဲသိန့ၣ် တလိၣ်လၢနကိၢ်နဂီၤတၢ်နီတမံၤဘၣ်, လိၣ်ဒၣ်လၢနကမ့ၢ်သိအဂီၢ်လီၤ. လိၣ်ဒၣ်လၢနကကဲထီၣ်သိအဂီၢ်လီၤ တနံၤညါအံၤ. အဃိန့ၣ် ပကဆိကမိၣ်လီၤတံၢ်လီၤဆဲးလၢပမ့ၢ်သိလံဧါ. ပမ့မ့ၢ်သိန့ၣ် ဒ်စံးထီၣ်ပတြၢၤ 23 အဆၢဖိ 2 ဒီး 3 တဲဝဲဒၣ်လၢ ဒုးကွံာ်လီၤယၤလၢအီၣ်ဆၣ်လီၢ်လါဟ့အပူၤ, ဆှၢယၤလၢထံဂၢၢ်အနံၤ, အဝဲအံၤလၢနီၢ်ခိအဂီၢ်န့ၣ် တၢ်လၢတၢ်ပှဲၤလီၤ. မ့မ့ၢ်လၢပယီၤကျိာ်န့ၣ် တဲဒၣ် ငါသည်ဆင်းရဲခြင်းမခံရ, အဝဲန့ၣ်မ့ၢ်ဝဲဒၣ် ယွၤအတၢ်အၢၣ်လီၤ, ယွၤအတၢ်ကတိၤလၢအတီအလိၤ. အဃိသတးဒီး ပမ့ၢ် တၢ်မ့ၢ်တဒုးကွံာ်လီၤဒံးပှၤလၢအီၣ်ဆၣ်လီၢ်လါဟ့ဒီး ဆၢကတီၢ်နၣ်ရံၣ်ခဲအံၤ ပမ့ၢ်တအိၣ်ဒံးလၢထံဂၢၢ်အနံၤန့ၣ် ပသ့ၣ်ညါလီၤပသးလၢပတမ့ၢ်သိဒံးဘၣ်အဃိလီၤ. ဘၣ်မနုၤ ယွၤတၢ်ကတိၤန့ၣ်တဲဝဲဒၣ် ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်တၢ်နီတမံၤဘၣ်, ဒုးကွံာ်လီၤလၢအီၣ်ဆၣ်လီၢ်လါဟ့ပူၤဒီးဆှၢလၢထံဂၢၢ်အနံၤ, နီၢ်ခိတၢ်လၢတၢ်ပှဲၤအဂီၢ်လီၤ. အဃိသတးဒီးအလီၢ်အိၣ်ဒၣ်စဲဃဲးလၢ တနံၤညါအံၤ ပကမ့ၢ်ဝဲဒၣ်သိ, ခရံာ်အိၣ်ဖျဲၣ်ထီၣ်လၢပကမ့ၢ်ဝဲဒၣ်သိအဂီၢ်န့ၣ်လီၤ. ဒီးပကကွၢ်က့ၤလၢနီၢ်သး, ဖဲအဆၢဖိ 3 ဒီးအဆၢဖိ 4 န့ၣ် တဲဒၣ်ဝဲဒၣ်, မၤက့ၤယသး, ဆှၢယၤလၢကျဲအတီအလိၤ, ပသးလၢ original န့ၣ် တအဲၣ်ဒိးလဲၤကျဲအတီအလိၤနီတဘျီဘၣ်. အဝဲန့ၣ်မ့ၢ်ဝဲဒၣ်မဲာ်တဲးလဲးအသး, တၢ်ဒဲးဘးဖိအသးလီၤ. တုၤပကဲထီၣ်သိဘီန့ၣ် တဲဝဲဒၣ် ကစၢ်ယွၤလၢအမ့ၢ်ဝဲဒၣ်ပပှၤကွၢ်သိန့ၣ် မၤက့ၤပသး ဒီးဆှၢပှၤလၢကျဲအတီအလိၤ. တၢ်လၢကျဲအတီအလိၤအပူၤန့ၣ် တုၤနလဲၤဘီန့ၣ် နနၢ်ဟူဒၣ်တၢ်တီတၢ်လိၤလီၤ. ဒ်ပလဲၤလၢပှၤဆါညၣ်ကျဲလၢဈေးပူၤန့ၣ် နနၢ်ဟူဒၣ်ပှၤထဲညၣ်ဂ့ၤ နထံၣ်ဒၣ်ထဲညၣ်, ဒီးနမ့ၢ်လဲၤဒီးလၢပှၤဆါတၢ်ကူတၢ်ကၤအကျဲန့ၣ် နထံၣ်ထဲတၢ်ကူတၢ်ကၤဒီးနနၢ်ဟူဒၣ်ထဲတၢ်ကူတၢ်ကၤအဂ့ၢ်. အဃိသတးဒီးတနံၤညါအံၤ နမ့ၢ်လဲၤလၢကျဲအတီအလိၤ, ပယီၤတဲလၢ တရားသောလမ်း, လၢကစၢ်ယွၤအတၢ်ကတဲာ်ကတီၤကျဲဝဲန့ၣ်န့ၣ် ပှၤမ့ၢ်တဲနၤတၢ်မနုၤမနုၤန့ၣ် နကနၢ်ဟူဒၣ်လၢကစၢ်ယွၤအကလုၢ်လီၤ. ပှၤတဲဒ်လဲၣ်ဒ်လဲၣ် နတနၢ်ဟူတၢ်အဂၤလၢၤဘၣ်. အဝဲန့ၣ်န့ၣ်မ့ၢ်ဝဲဒၣ်လၢနီၢ်သးအဂီၢ်. ပမ့ၢ်ကဲသိန့ၣ် နီၢ်ခိစ့ၢ်ကီး တၢ်လၢတၢ်ပှဲၤ လၢအီၣ်ဆၣ်လီၢ်လါဟ့လၢထံဂၢၢ်အနံၤ, နီၢ်သးစ့ၢ်ကီး မၤက့ၤယသးဆှၢယၤဆူကျဲအတီအလိၤ, တုၤတၢ်သံကဒုကစၢၢ်ကဆူးဒၣ်န့ၣ် တပျံၤဘၣ်တၢ်အၢဘၣ်. လၢပှဲၤလံမ့ၢ်နီၤ, လၢပှဲၤလံ, လၢသးစ့ၢ်ကီးလၢပှဲၤလံ. ဒီးပမ့ၢ်ကွၢ်က့ၤလၢအဆၢဖိ 6 န့ၣ် ယကအိၣ်ကဆိးလၢယွၤအဟံၣ် လီၤစိၤလီၤထီလီၤ. အဝဲန့ၣ်လၢသးသမူအဂီၢ်. ခဲအံၤပဝဲပအိၣ်ဒီးနီၢ်ခိ နီၢ်သး ဒီးသးသမူလီၤ. ပှၤလၢအတစူၢ်က့ၤနာ်က့ၤခရံာ်သ့ၣ်တဖၣ် တသ့ၣ်ညါဝဲတၢ်သ့ၣ်တဖၣ်အံၤဘၣ်. ပဝဲပဒိးန့ၢ်ဘၣ်တၢ်ခွဲးတၢ်ယာ်လၢပသ့ၣ်ညါလီၤပသးလၢပအိၣ်ဒီးနီၢ်ခိ နီၢ်သးဒီးသးသမူန့ၣ်လီၤ. နီၢ်ခိတၢ်လၢတၢ်ပှဲၤ, နီၢ်သးတၢ်လၢတၢ်ပှဲၤ, ဒီးသးသမူအစိၤစိၤဃၣ်ဃၣ်တၢ်လၢတၢ်ပှဲၤန့ၣ် မ့ၢ်ကျဲထဲတဘိလၢပမ့ၢ်ကဲထီၣ်သိဒီး ပတၢ်အိၣ်မူန့ၣ် လၢပှဲၤဝဲဒၣ် ခီဖျိလၢ ကစၢ်ယွၤမ့ၢ်ပပှၤကွၢ်သိဒီး ကတဲာ်ကတီၤန့ၢ်တၢ်လၢပဂီၢ်လီၤ. အဃိသတးဒီး တနံၤညါအံၤ အလီၢ်အိၣ်စဲဃဲးလၢ ပကကဲထီၣ်သိလီၤ. ပကဆိကမိၣ်က့ၤလၢ ပကဲထီၣ်သိသ့ဝဲဒၣ်လၢကျဲဒ်လဲၣ်. အခဲအံၤ ပဝဲသ့ၣ်ပမ့ၢ်ဝဲဒၣ် ပှၤကညီကလုာ်, ပအိၣ်ဖျဲၣ်လၢပမိၢ်ပှၤကညီ ပပၢ်ပှၤကညီဒီး ပကဲထီၣ်ဝဲဒၣ်ပှၤကညီသ့အသိးန့ၣ် ပမ့ၢ်အဲၣ်ဒိးကဲသိန့ၣ် အလီၢ်အိၣ်စဲဃဲးလၢပကဘၣ်အိၣ်ဖျဲၣ်လၢသိလီၤ. ပ အိၣ်ဖျဲၣ်လၢသိကသ့ဒ်လဲၣ်, သိမ့ၢ်တၢ်မနုၤလဲၣ်, ဒ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ်မုၢ်ကီၢ်ဖဲ ယိၤဟၣ်အဆၢဒိၣ် 1 အဆၢဖိ 29 စီၤယိၤဟၣ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်တဖၣ် တဲဝဲဒၣ်လၢ ယွၤအသိလၢအစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘး, အခီပညီကစၢ်ခရံာ် မ့ၢ်ဝဲဒၣ်သိလၢအစိာ်ကွံာ်ပတၢ်ဒဲးဘး, ပမ့ၢ်အိၣ်ဖျဲၣ်လၢခရံာ်အပူၤဒီး အခီပညီ ပမ့ၢ်ဝဲဒၣ်ပအိၣ်ဖျဲၣ်လၢသိ ဒီးပကဲထီၣ်ဝဲဒၣ်သိသ့လီၤ. အဃိတနံၤညါအံၤ အလီၢ်အိၣ်ဒိၣ်မးလၢခရံာ်အိၣ်ဖျဲၣ်, အခီပညီကစၢ်ခရံာ်မ့ၢ်တဟဲလီၤလၢဟီၣ်ခိၣ်အံၤ ပကဲထီၣ်သိတသ့ဘၣ်, တသ့ဘၣ်, တသ့လ့ၤတက့ၤဘၣ် တၢ်ဂ့ၢ်ဝဲအံၤန့ၣ်, ခီဖျိလၢခရံာ်လၢအမ့ၢ်ဝဲဒၣ်သိဖိလၢအစိာ်ကွံာ်ပတၢ်ဒဲးဘးလၢဟီၣ်ခိၣ်ဟဲလီၤအဃိဒီး ပမ့ၢ်အိၣ်ဖျဲၣ်လၢအပူၤဒီး ပကဲထီၣ်ဘၣ်သိသ့န့ၣ်လီၤ. အဃိသတးဒီး တနံၤညါအံၤ မ့ၢ်နအိၣ်ဖျဲၣ်လၢခရံာ်အပူၤနီၢ်နီၢ်ဒီး နကဲထီၣ်သိလံဧါ. ဘၣ်တဘၣ်ပကဆိကမိၣ်ညီညီဖိလီၤ. ယမ့ၢ်ခရံာ်ဖိ ယကဲထီၣ်သိလံ. ပကကွၢ်ဆိကမိၣ်က့ၤသိအတၢ်မ့ၢ်တၢ် လၢလံာ်စီဆှံပူၤဖျါဝဲဒၣ် ခံဆၢဖိလၢယဃုထၢဃာ် ဝံယၡါယၤအဆၢဒိၣ် 53 အဆၢဖိ 7 န့ၣ်, ဝံယၡါယၤအဆၢဒိၣ် 53 အဆၢဖိ 7 သိအတၢ်မ့ၢ်တၢ်န့ၣ် တဲဝဲဒၣ်, ဘၣ်တၢ်မၤအၢမၤသီအီၤဘၣ်ဆၣ်ဆီၣ်လီၤအသး. သိနီၤ, သိအတၢ်မ့ၢ်တၢ်နီၤ, သိအတၢ်မ့ၢ်တၢ် တနံၤညါအံၤဒီပုၢ်ဝဲၢ် နဆီၣ်လီၤနသးလံဧါ. သိအတၢ်မ့ၢ်တၢ်နီၤ, နမ့ၢ်စံးလီၤနသးလၢသိန့ၣ် နကဘၣ်ဆီၣ်လီၤနသးလီၤ. သိအနာ်က့ၣ်တအိၣ်ဘၣ်. တုၤပှၤကဲထီၣ်သိဘီန့ၣ် သိအနာ်က့ၣ်န့ၣ် အိၣ်ဒၣ်လၢပှၤဟးတဲလၢတၢ်ချၢလီၤ. သိလၢကစၢ်ယွၤတ့လီၤအီၤလၢသိတဖုန့ၣ် အနာ်က့ၣ်တအိၣ်ဘၣ်. သိဂိၤဂၤအနာ်တက့ၣ်ဘၣ်. နကနၢ်ဟူဒၣ်တၢ်ကတိၤလၢတၢ်ချၢလၢအတမ့ၢ်လၢလံာ်စီဆှံပူၤလီၤ. သိလၢအနာ်က့ၣ်, သိလၢအဟးဖျိး, သိန့ၣ်အနာ်တက့ၣ်ဘၣ်. သိအတၢ်မ့ၢ်တၢ်န့ၣ် ဘၣ်တၢ်မၤအၢမၤသီအီၤဘၣ်ဆၣ်ဒီး ဆီၣ်လီၤအသး တဝံၤဒံးဘၣ်, ဒီးတအဲၣ်ထီၣ်ဘၣ်အထးခိၣ်ဘၣ်, ဒ်သိဖိလၢပှၤမိၢ်မၤသံအီၤအသိး, မၤအၢမၤသီတကးဘၣ်, တုၤဒၣ်လဲာ်ပှၤကမၤသံအီၤနာ်က့န့ၣ် တအဲၣ်ထီၣ်ဘၣ်အထးခိၣ်ဘၣ်, တအဲၣ်ထီၣ်ဘၣ်အထးခိၣ်ဘၣ်, ဒ်သိလၢအအိၣ်ဘီၣ်ကလာ် လၢပှၤတံၢ်အဆူၣ်အမဲာ်ညါအသိးန့ၣ်, အိၣ်ဘီၣ်ကလာ်လီၤ. တနံၤညါအံၤ ဖဲပဘၣ်ကွၢ်ဆၢၣ်မဲာ် တၢ်ဆီၣ်သနံးပှၤအခါ မ့ၢ်ပဆီၣ်လီၤပသး, ဒီးမ့ၢ်ပတအဲၣ်ထီၣ်ပထးခိၣ်, ဒီးမ့ၢ်ပအိၣ်ဘီၣ်ကလာ်လံဧါ. အဝဲန့ၣ်မ့ၢ်ဝဲဒၣ်သိအ sign လီၤတံၢ်, ယမ့ၢ်သိလံ, သးခုသ့လီၤ. ဘၣ်ဆၣ် တုၤပဘၣ်ကွၢ်ဆၢၣ်မဲာ်တၢ်ဆီၣ်သနံးအခါ ပမ့ၢ်အဲၣ်ထီၣ်ပထးခိၣ်, ပမ့ၢ်အဲၣ်ထီၣ်ပထးခိၣ်, ပအိၣ်ဘီၣ်ကလာ်မ့ၢ်တန့ၢ်ဒုး ယတသ့ၣ်ညါလီၤတံၢ်လီၤဆဲး, ဘၣ်ဆၣ်လံာ်စီဆှံအီၤတဲဝဲဒၣ်လၢ သိအတၢ်မ့ၢ်တၢ်န့ၣ် တဲဝဲဒၣ် ဆီၣ်လီၤအသးအိၣ်ဘီၣ်ကလာ် တအဲၣ်ထီၣ်အထးခိၣ်ဘၣ်, ဖဲဘၣ်တၢ်ပှၤမၤအၢမၤသီအီၤအခါဘၣ်နီၤ. ဒီးအဂၤတထံၣ်န့ၣ် ပထံၣ်က့ၤလၢ လံာ်ယိၤဟၣ်အဆၢဒိၣ် 10 အဆၢဖိ 27 တုၤလီၤလၢ 29 န့ၣ် ဖျါစ့ၢ်ကီးဖဲန့ၣ်တဘီ, လံာ်ယိၤဟၣ်အဆၢဒိၣ် 10 အဆၢဖိ 27 န့ၣ် ဖျါဝဲဒၣ်တဘီလၢ ယသိန့ၣ်နၢ်ဟူယကလုၢ်, ဘၣ်တနံၤညါအံၤမ့ၢ်ပနၢ်ဟူကစၢ်အကလုၢ်လံဧါ. ဒီးယသိန့ၣ်ပိာ်ယခံလီၤ တဲဝဲဒၣ်, တပိာ်ပှၤဂၤအခံဘၣ်. ယသိန့ၣ်ပိာ်ယခံ, တနံၤညါအံၤပပိာ်မတၤအခံလဲၣ်. ဒီးယသိန့ၣ်န့ၢ်ဘၣ်တၢ်မူအထူအယိာ်, ယဟ့ၣ်အီၤတၢ်မူအထူအယိာ်, ယပာ်အီၤလၢယစုပူၤ, မတၤမးဟဲမၤဟးဂီၤအီၤတန့ၢ်ဘၣ်. အဝဲအံၤ သိအ sign သ့ၣ်တဖၣ်နီၤ. အဃိသတးဒီး ဒီပုၢ်ဝဲၢ်, တနံၤညါအံၤ တၢ်ကစီၣ် မ့ၢ်ဒၣ်တၢ်ကစီၣ်အလီၢ်လံၤဖိလီၤ. မ့ၢ်စ့ၢ်ကီးတၢ်ဖိယိယိဖိလီၤ. မ်လၢပကဆိကမိၣ်အီၤထံထံဆးဆးလၢ ခရံာ်အိၣ်ဖျဲၣ်ထီၣ်ဒ်သိးပကကဲထီၣ်သိအဂီၢ်, တနံၤညါအံၤမ့ၢ်ပကဲထီၣ်သိလံဧါ. ပမ့ၢ်အိၣ်ဖျဲၣ်လၢခရံာ်အပူၤနီၢ်နီၢ်ဒီး ပမ့ၢ်ပှၤသ့ၣ်တဖၣ်လၢအကဲထီၣ်ဝဲဒၣ် သိဖိကိးဂၤဒဲးလံ. ဒီးသိ တုၤပတဲလၢပမ့ၢ်သိဘီန့ၣ် သိအတၢ်မ့ၢ်တၢ်န့ၣ် ကဘၣ်ဖျါဝဲဒၣ်လၢ ပတၢ်အိၣ်မူအပူၤလီၤ. သိအတၢ်မ့ၢ်တၢ်လၢအမ့ၢ်ဝဲဒၣ် နၢ်ဟူကစၢ်ယွၤအကလုၢ်, ပိာ်ဒၣ်ကစၢ်ယွၤအခံ, မၤန့ၢ်သးသမူဒီးသးခုလၢသးသမူ, တသးခုလၢဘၣ်ဆိၣ်ဂ့ၤလၢဟီၣ်ခိၣ်အဃိဘၣ်. နမ့ၢ်သးခုလၢနဘၣ်ဆိၣ်ဂ့ၤလၢဟီၣ်ခိၣ်အဃိန့ၣ် မ့ၢ်လီၤမၢ်နသးအုၣ်သ့ဝဲလီၤ. နမ့ၢ်သးခုလၢနမၤန့ၢ်သးသမူအထူအယိာ်အဃိန့ၣ် ဒ်လဲၣ်ဒ်လဲၣ်အံၤ နသးအုးတသ့ဘၣ်. အဃိတနံၤညါအံၤ, ဒီးတၢ်မၤအၢမၤနးအီၤဘၣ်ဆၣ် ဆီၣ်လီၤအသးအိၣ်ဘီၣ်ကလာ်, တအဲၣ်ထီၣ်အထးခိၣ်ဘၣ်. မ့ၢ်လၢတၢ်ဆီၣ်လီၤသးတအိၣ်, တၢ်တအိၣ်ဘီၣ်ကလာ်, ဒီးတၢ်အဲၣ်ထီၣ်ထးခိၣ်လဲၤလဲၤသ့ၣ်တဖၣ်အဃိ, တၢ်လီၤမုၢ်လီၤဖးသ့ၣ်တဖၣ် အိၣ်ဝဲထီၣ်ဝဲဒၣ်လၢပခိၣ်ပဃၢၤသ့လီၤ. အဃိတနံၤညါအံၤ, တၢ်ကစီၣ်ဖိလၢအမ့ၢ်ဝဲဒၣ် ခရံာ်အိၣ်ဖျဲၣ်ထီၣ်ဒ်သိးပကကဲထီၣ်သိအသိးန့ၣ်, နၣ်ရံၣ်အံၤ မ့ၢ်ပအိၣ်ဖျဲၣ်လၢခရံာ်အပူၤဒီး ပကဲထီၣ်သိဖိနီၢ်နီၢ် လၢတၢ်ဆီၣ်လီၤသးဒီးတၢ်သူၣ်ခုသးခုလံဧါ. ပကဆိကမိၣ်က့ၤအီၤထံထံဆးဆး, ဒီးပမ့ၢ်တမ့ၢ်ဒ်သိ, ပကဘၣ်မ့ၢ်သိလၢတၢ်လီၢ်ကိးပူၤဒဲးလၢကီၢ်ဆၢကတီၢ်ဒဲးလီၤ. ယလံၤမုၣ်ဖိအိၣ်တဂၤ, အဝဲ အဟံၣ်န့ၣ်ပှၤဒါဃာ်ဝဲဒၣ် ကွ့ၢ်ပၠါတၢ်ခုၣ်, အပၢ်တဲအီၤ ဖိမုၣ်ဒီခီၣ်ဖံး, အမိၢ်ဝဲခီဖျိလၢမၤပျီတၢ်အဃိန့ၣ် တဲအီၤ ဖိမုၣ်ဒီခီၣ်ဖံးတဂ့ၤ, အဝဲဒီးဝဲခီၣ်ဖံးတခီလီၤ. ဒိကနၣ်အပၢ်ကလုၢ်, ဒိကနၣ်အမိၢ်ကလုၢ်. မ်ပသုတမ့ၢ်သိလၢ ဒိကနၣ်ပှၤကွၢ်သိအကလုၢ်ဒီး ဒိကနၣ်ပှၤကွၢ်မဲာ်တဲးလဲးအကလုၢ်တဂ့ၤ, အဆင်တပြေဘၣ်. ပကဘၣ်မ့ၢ်ဝဲဒၣ်သိလၢ ဒိကနၣ်ဒၣ်ထဲပှၤကွၢ်သိအကလုၢ်လၢကီၢ်ဆၢကတီၢ်ဒဲးဒီး တၢ်လၢတၢ်ပှဲၤလၢအအံၤတဃၣ် ဒီးလၢခၢၣ်ကၢၢ်တဃၣ် တၢ်မိၣ်န့ၢ်သးလီလၢပှဲၤန့ၣ် ပကမၤန့ၢ်အီၤထူထူတီၤတီၤန့ၣ် မ့ၢ်တၢ်ကစီၣ်ဖုၣ်ကိာ်ဖိလၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤ ယွၤအသိကိးဂၤဒဲးလၢမုၢ်ဂီၤနၣ်ရံၣ်တက့ၢ်. တၢ်ဘျုးဒိၣ်မးလီၤ.